နံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးလၢ Karen Knowledge Talk တနံၤညါအံၤ လါ February 24 သီ 2022 နီၤ ဒီပုၢ်ဝဲၢ် တၢ်ကစီၣ် update သးဘၣ်ဃးဒီးတၢ်သဘံၣ်သဘုၣ် action လၢအကဲဝဲဒၣ်လၢ Russia ဒီး Ukraine န့ၣ် ခဲခဲန့ၣ်လီၤနီၤ. ခီပညီဖဲမနၤကအုန့ၣ် လၢနခီပၤန့ၣ် 24 သီနီၤ, လၢ 24 သီဂီၤခီစးထီၣ်ဖဲ 7 နၣ်ရံၣ် 5 နၣ်ရံၣ်တပှၤနၢ်ဟူဝဲဒၣ်ကဘီယူၤသီၣ်လံ 7 နၣ်ရံၣ်နီၤ တဘျုးနၣ်ရံၣ်ညါ အဝဲဒၣ် Russia လဲၤခးလီၤတၢ်လၢ အဝဲဒၣ် Ukraine အဝ့ၢ်ခိၣ်လၢပတဲတ့ၢ်မးလၢ Kyiv နီၤ. အဃိန့ၣ်န့ၣ် အဝဲဒၣ်တၢ်ဒုးတၢ်ယၤအိၣ်ထီၣ်လံ ဒီပုၢ်ဝဲၢ် စးထီၣ်အသးလံနီၤ. တမ့ၢ်လၢ အဝဲဒၣ်တၢ်ကစီၣ်လၢပှၤတဲအီၤဒ်သိးလၢ ပတဲညီနုၢ်ဒ်သိးလၢ Biden တဲလီၤဝဲဒၣ်တၢ်ကစီၣ်လၢ Russia ကခး Ukraine, Russia ကခး Ukraine န့ၣ် ပှၤတနီၤတဲဝဲဒၣ်လၢ ကဲထီၣ်သးတသ့ဘၣ်နီၤ. Putin နာ်က့တဲဝဲလၢသးတခး Ukraine နီတဘျီဘၣ် မ့ၢ်ဧါ, တဲဝဲဒၣ်လၢ USA ဟးတဲတၢ်ကစီၣ်နၢ်စ့ၣ်နၢ်စူၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့ ပထံၣ်လၢပမဲာ်န့ၣ် ကဲထီၣ်လိၣ်ထီၣ်တခါတခါလံနီၤ. တၢတခါန့ၣ် မၤတၢ်ဒုးစဲးပြဲးသ့က့ၤဝဲဒၣ် Donetsk ဒီး Luhansk နီၤ, ကဲထီၣ်သးလံ. ခံခါတခါန့ၣ် ထီၣ်ဒုးဝဲဒၣ် Ukraine ဝ့ၢ်ခိၣ် Kyiv န့ၣ်လၢ မဟါတနံၤ 24 သီ လၢနခီပၤဂီၤခီန့ၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ် တၢ်မၤသးနီၢ်ကီၢ်လံနီၤ. အနီၢ်ကီၢ်န့ၣ် တၢ်ဒုးတၢ်ယၤန့ၣ်မ့ၢ်နီၤ ပကွၢ်ဘၣ်လၢတၢ်ဂီၤမူအပူၤနီၤ တၢ်ဒုးတစဲးတမှဲးန့ၣ် ပထံၣ်ဘၣ်နီၤ တၢ်ဒုးလၢ ပတဲတ့ၢ်မးလၢတၢ်စုတၢ်ကဝဲၤဒ်အံၤသ့ၣ်တဖၣ်ဒီးအဒိၣ်မုၢ်သ့ၣ်တဖၣ်အံၤန့ၣ် လၢအနီၢ်ကီၢ်န့ၣ် ပထံၣ်ဘၣ်ခဲခဲအံၤလီၤနီၤ. ပနၢ်ဟူဘၣ်ဒီးပမၤလိဘၣ်ဒၣ်တၢ်စံၣ်စိၤအပူၤနီၤ တၢ်ဒုးတၢတဘျီ တၢ်ဒုးခံတဘျီ လီၤပျံၤလီၤဖုးဒိၣ်မး ဒီးခံခါခဲအံၤခံတခါဒီး တမ့ၢ်ကီသၢဘျီဒံးဘၣ်. ဘၣ်ဆၣ်သနာ်က့ မ့ၢ်ကသၢဘျီတသၢဘျီန့ၣ် တၢ်ကစီၣ်က update သးဒ် ဒိးသန့ၤထီၣ်သးဒီးတၢ်ဂ့ၢ်တၢ်ကျိၤအိၣ်လၢအလီၢ်ခံဒီဒူၣ်ဒံး. အဃိသတးန့ၣ် မ့မ့ၢ်ခဲခဲဒုး တဂီၤညါအံၤဒုး တဲန့ၢ်လိာ်သး update လၢဘၣ်ဃးဒီး Russia လဲၤထီၣ်ဝဲဒၣ် လဲၤခးဝဲဒၣ် Ukraine ဝ့ၢ်ခိၣ်လံနီၤ. တမ့ၢ်ထဲဝ့ၢ်ခိၣ်တဖျၢၣ်ဘၣ်, အဝဲဒၣ်ဝ့ၢ်ဖးဒိၣ်န့ၣ်တဘျုးဖျၢၣ်နီၤ. အဝဲထီၣ်နုာ်လီၤဒုးဝဲဒၣ်တၢ်အကျိၤအကျဲဝ့ၢ်ပူၤဖျၢၣ်ပူၤဖျၢၣ် ဒီးတၢ်မနုၤမတၤသ့ၣ်တဖၣ်န့ၣ် ယက share န့ၢ်ဝဲဒၣ်တၢ်ဂီၤမူလၢဘူးထီၣ်လၢအကတၢၢ်တကဒါနီၤ. ဒီးယက share ပၠးဝဲဒၣ် ယက explain ဝဲဒၣ်နုာ်လီၤဝဲဒၣ်ကျဲ တၢ်လီၢ်ဖဲလဲၣ်တီၤဖဲလဲၣ်တီၤန့ၣ်လီၤ. ဒီးခဲခဲအံၤတချုးလၢပကလဲၤဆူတၢ်ကစီၣ် အဝဲဒၣ်ယလဲၤ share န့ၢ်သု explain န့ၢ်သုဝဲဒၣ် share ပၠးဝဲဒၣ်တၢ်သ့ၣ်တဖၣ်န့ၣ်ဘၣ်န့ၣ် ပလဲၤကွၢ်သကိးဝဲဒၣ်တၢ်ဂီၤမူလၢတၢ်ကဲထီၣ်သးမဟါကအု အဖၢမုၢ်နီၤ. တၢ် share ဝဲဒၣ်လၢ Twitch တနီၤနီၤ. မ့မ့ၢ်လၢ Twitch န့ၣ်မ့ၢ် ပှၤလၢအဂဲၤ Twitch န့ၣ် ကထံၣ်တၢ်သ့ၣ်တဖၣ်အံၤရၤလီၤသးဒီဒူၣ်လံမ့ၢ်နီၤ. မ့မ့ၢ်လၢ Facebook န့ၣ် ပတထံၣ်ကြီအါအါဘၣ်. တၢ်လၢ Facebook န့ၣ် အဝဲတၢ်သိၣ်တၢ်သီဃံးတစဲးနီၤ. နဟး share တၢ်တဒူၣ်န့ၣ်ဟီဒုး တဘျီတခီၣ်အဝဲ block ဝံၤနၤသ့, အဝဲမၤကီမၤခဲန့ၣ် အဲၣ်ခီသ့အဃိန့ၣ် မ့မ့ၢ်လၢ Twitch န့ၣ် န share free လီၤ. တၢ်သ့ၣ်တဖၣ်တၢခံသၢန့ၣ် ပှၤ share လီၤ social media နီၤ. အဃိန့ၣ် တၢ်ကစီၣ်ပူၤနာ်က့ ဟဲလီၤဒီဒူၣ်လံ channel သ့ၣ်တဖၣ်န့ၣ် ပၠးဝဲဒၣ်တၢ်ဂီၤမူတစဲးတစဲး. အဃိန့ၣ် လၢယ Karen Knowledge Talk channel ပှၤကညီဖိအဂီၢ်နာ်က့ အဲၣ်ဒိး share န့ၢ်ပဝဲဒၣ်တၢ်ဂီၤမူတနီၤစ့ၢ်ကီးန့ၣ်လီၤ. တၢ်ဂီၤမူဒၣ်ကဲထီၣ်သးန့ၣ် အကဒါန့ၣ်အိၣ်ဒီဒူၣ် နာ်က့ ပထၢဖှိၣ်ပာ်စၢၤတနီၤဒီး ပ share န့ၢ်လိာ်သးတနီၤ ပကကွၢ်သကိးနီၤ. မ့ၢ်ဘျီန့ၣ် ယကစးတဲဝဲဒၣ် တၢ်ဂ့ၢ်ဘၣ်ဃးလၢအဝဲဒၣ် Ukraine ဒီး Russia တၢ်ကဲထီၣ်သးတၢ်ဒုး တၢ်နုာ်လီၤဝဲဒၣ် ခးဝဲဒၣ် Kyiv ဒီးဝ့ၢ်တဖျၢၣ်တဖျၢၣ်အက့ၢ်အဂီၤန့ၣ်လီၤ. တၢ်ဘၣ်ဒိဘၣ်ထံးဝဲဒၣ်မဟါန့ၣ် တဲဝဲဒၣ်ပှၤသံန့ၣ်အိၣ်ဝဲဒၣ် နွံဂၤ လီၤပှၤဘၣ်ဒိန့ၣ်အိၣ်ဝဲဒၣ် 19 ဂၤန့ၣ်လီၤ. အဃိန့ၣ်န့ၣ်တၢ် စးထီၣ်သး ပကွၢ်ဝဲဒၣ်ဖဲသ့ၣ်တဖၣ်အံၤန့ၣ် အံၤန့ၣ် ကျိဖးဒိၣ်ချံလီၤတဲာ်အလီၢ်နီၤ ကျဲ အကွၢ်တၢ်ဂီၤတဘ့ၣ်အပူၤန့ၣ် ထံၣ်ဘၣ်ဝဲဒၣ် တၢ်ဘီဘီသ့ၣ်တဖၣ်န့ၣ် ကဘီယူၤလဲၣ်လီၤနီၤ. ကဘီယူၤသ့ၣ်တဖၣ်န့ၣ် မ့ၢ်ရးလဲၣ်နီၤ စံၣ်တနံၤတနံၤန့ၣ် အံၤန့ၣ် တၢ်ဘီဘီသ့ၣ်တဖၣ်န့ၣ် ကဘီယူၤလဲၣ်လဲၣ်လီၤနီၤ. တဲဝဲဒၣ်လၢ ခီပညီ ဘၣ်ဃးလၢကဘီယူၤသ့ၣ်တဖၣ်န့ၣ် အယူၤဝဲဒၣ်န့ၣ် ခီပညီ တၢ်ဟ့ၣ်လီၤဝဲဒၣ်တၢ်ကလုၢ်မ့ၢ်နီၤ Russia မ့ၢ်ဂ့ၤ Ukraine မ့ၢ်ဂ့ၤန့ၣ် တဲဝဲဒၣ်လၢခီပညီ တဘၣ်ယူၤဝ့ၤဝီၤဝဲဒၣ်လၢ Ukraine တၢ်တဘ့ၣ် Ukraine နီၤ Ukraine အကီၢ်ဖီခိၣ် Belarus အကီၢ်ဖီခိၣ် Russia ကီၢ်ဖီခိၣ်ဘၣ်နီၤ. တၢ်လီၢ်တကွဲးအံၤန့ၣ် ကကဲဝဲဒၣ် fire နီၤ တၢ်ကဒုးကဲထီၣ်အဃိသတးန့ၣ် ကဘီယူၤလၢကဘၣ်ယူၤသ့ၣ်တဖၣ်န့ၣ် ကဘၣ်သူက့ၤဝဲဒၣ်ကဘီယူၤကျိၤလၢအဂၤတဘိနီၤ. ကဘၣ်ယူၤက့ၣ်ကူပာ်တရံးက့ၤဝဲဒၣ်တၢ်သ့ၣ်တဖၣ်န့ၣ် တဲဝဲဒၣ်ကဲထီၣ်သးလၢ ကဘီယူၤသ့ၣ်တဖၣ်န့ၣ် delay ထီၣ်ဝဲဒၣ်နီၤ. ကဘီယူၤသ့ၣ်တဖၣ်န့ၣ် စးထီၣ် delay ဝဲဒၣ်န့ၣ်လီၤ. ခီပညီတၢ် ကဘၣ်လဲၤဝဲလိၤလိၤယဲဒီး လဲၤဝဲတသ့လၢၤ ကဘၣ်ပာ်တရံးဝဲယဲနီၤ. အိၣ်လၢကျါန့ၣ် ကဘၣ်ဟဲဝဲလိၤလိၤဒီး ဟဲဝဲတသ့လၢၤဘၣ် ကဘၣ်ပာ်တရံးအီၣ်ဝီၤဖဲန့ၣ် ကဘၣ် တံာ်တာ်ဝဲဒၣ်ကဘီယူၤသ့ၣ်တဖၣ် တၢ်လဲၤတၢ်က့ၤအကျိၤအကျဲသ့ဝဲဒၣ်န့ၣ်လီၤ. အကဲထီၣ်သးလံနီၤ တၢ်တသ့ၣ်တဖၣ်န့ၣ် Black Sea နီၤ ကွၢ်အံၤန့ၣ် Ukraine Belarus ဖဲန့ၣ် Russia နီၤ တၢ်တကဝီၤအံၤန့ၣ် အပူၤကွံာ်န့ၣ် ကဘီယူၤကျိၤအိၣ်ဖဲအံၤလီၤနီၤ. မ့ၢ်ဘၣ်ယူၤဃီဒီးယူၤဃီဖဲ မ့ၢ်ဘၣ်ယူၤဃီဒီးယူၤဃီဖဲ ဘၣ်ဆၣ်သနာ်က့တဘျီညါ ယူၤဝဲတသ့လၢၤဘၣ်နီၤ. ဖဲခဲတၢ်ဆၢကတီၢ်ကိၢ်ကိၢ်ဂီၤဆၢကတီၢ်န့ၣ် ယူၤဝဲတသ့လၢၤဘၣ်နီၤ. ကဘၣ်ပာ်တရံးအီၣ်ဝီၤဝဲဒၣ် ကီၢ်ခံဘ့ၣ်သၢဘ့ၣ်န့ၣ်လီၤ. အဃိန့ၣ် ပှၤလၢလဲၤတၢ်က့ၤတၢ်လၢမူခိၣ်ကလံၤကျါဒီးကဘီယူၤသ့ၣ်တဖၣ်န့ၣ် ဆိကမိၣ်သးဒုး ကဘီယူၤဒုး တၢ် delay တၢ်ကဲထီၣ်တၢ်ကီတၢ်ခဲတၢ်တံာ်တာ်ကအိၣ်နီၤ. ပှၤလၢခီၣ်ထံးခီၣ်ကီၢ်ခဲခဲဒုး ဆိကမိၣ်လၢတၢ် delay မနုၤဒ် တၢ်ကီတၢ်ခဲအိၣ်ထီၣ်သ့လီၤနီၤ. ကွၢ်ဝဲဒၣ်ဖဲယတၢ်ဂီၤ screen တဘ့ၣ်အပူၤအံၤနီၤ, သုကထံၣ်ဝဲဒၣ်တၢ်ဂီၤတဘ့ၣ်အံၤန့ၣ် ဟ့ၣ်ဝဲဒၣ် animation လၢတၢ်ကစီၣ် channel လၢယကနၣ် TNN တခါအံၤန့ၣ်, အဝဲသ့ၣ်တ့ထီၣ်ဝဲဒၣ် animation နီၤ, ကွၢ်ဝဲဒၣ်ဖဲအံၤလၢပာ် Russia နီၤ, အတၢ်ဘီဘီတဘ့ၣ်အကဲ Ukraine နီၤ, အ Kyiv န့ၣ် ဝ့ၢ်ခိၣ်အိၣ်ဖဲတၢ်ဆၣ်တဖျၢၣ်အံၤ, အအံၤန့ၣ်န့ၣ် ခဲခဲအံၤန့ၣ် Russia န့ၣ် အိၣ်ဝးနီၤ, အအံၤန့ၣ်လၢ Belarus သ့ၣ်ဖဲဖဲအံၤနီၤ လၢကလံၤစိးတကပၤ, လၢမုၢ်ထီၣ်လၢတခီပၤ မုၢ်ထီၣ်ကလံၤစိး Russia ဖဲန့ၣ် အိၣ်ဝဲဒၣ်နီၤ, အတၢ်စုတၢ်ကဝဲၤအဃိန့ၣ် ပကကွၢ်ဝဲဒၣ် အတၢ်ဟဲနုာ်လီၤဒုးဝဲဒၣ်ဝ့ၢ်ပှဲၤဖျၢၣ်လဲၣ်, ဒီးဟဲနုာ်လီၤဝဲဒၣ်ပိၢ်စၢ်န့ၣ်နီၤ, ဖဲဖဲအဒိဝဲဒၣ် animation တစဲးဖိနီၤ, ဖဲဖဲအံၤန့ၣ် တဲဝဲဒၣ်အဒိ အိၣ်လၢ Belarus ခီပၤန့ၣ် ခးဃီၤဝဲဒၣ်လၢ Kyiv ဝ့ၢ်ခိၣ်ဖဲအံၤနီၤ, အိၣ်လၢခီပၤန့ၣ် ဟဲခးလီၤဝဲဒၣ် Kharkiv နီၤ, ဝ့ၢ်ဒိၣ်ဒ်သိးပတဲတ့ၢ်န့ၣ်, ဘျီအိၣ်လၢ Russia တခီပၤခးဃီၤဝဲဒၣ်ကျိဖးဒိၣ်န့ၣ်အံၤ, ဘျီတကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်ဖဲ အကိးဝဲဒၣ် အဝဲဒၣ်မနုၤလဲၣ် Dnipro မနုၤလဲၣ် ဘျီဒီးအဝ့ၢ်ဖျၢၣ်အံၤ Kramatorsk ဘျီဒီး Mariupol ဘျီဒ်န့ၣ် အဝဲဒၣ် Odesa နီၤ, ဝ့ၢ်ဝဲဒၣ် အိၣ်ဝဲဒၣ် ဝ့ၢ်ဖးဒိၣ်ဝဲဒၣ်တၢ ခံ သၢ လွံၢ် ယဲၢ် ဃု, တၢ်ဃုဖျၢၣ်အံၤဖဲမဟါတနံၤန့ၣ်နီၤ ဒီပုၢ်ဝဲၢ်နီၤ, တၢ်ဃုဖျၢၣ်အံၤန့ၣ် ဖဲမဟါတနံၤန့ၣ် တဲဝဲဒၣ်လၢ တၢ်ကဲထီၣ်သးန့ၣ် တမ့ၢ်ထဲ Kyiv တဖျၢၣ်ဘၣ်နီၤ, တနံၤဃီဖဲ 24 သီဂီၤခီန့ၣ် စးထီၣ်အသးန့ၣ်နီၤ, စးထီၣ်ဝဲဒၣ်ခးဝဲဒၣ် Kyiv န့ၣ် ဟဲလၢ Belarus နီၤ, အကဲကျိဖးဒိၣ်လၢအကဲဝဲဒၣ်ခးဝဲဒၣ်လၢ tank ကျိဖးဒိၣ်န့ၣ် ခးကၠိဝဲဒၣ်ဖဲအံၤ, ဘျီဒီးလၢပာ်န့ၣ် ကျိဖးဒိၣ်လၢ Kharkiv န့ၣ် အခးလီၤပှီၢ်ဝဲဒၣ်ကဘီယူၤပျီတဘျုးဘ့ၣ်န့ၣ် ကျိဖးဒိၣ်တခါအံၤ ခးဃီၤဝဲဒၣ်တၢ်ဖဲအံၤ, ဘျီလၢခီပၤအံၤန့ၣ် လၢဟဲဃီၤလၢခီပၤ Russia ကီၢ်ပူၤလၢခီပၤန့ၣ်နီၤ, ဖဲကွၢ်ယပျၢ်ခိၣ်တခါအံၤန့ၣ် ခးဃီၤဝဲဒၣ် ဝ့ၢ်ဖျၢၣ်ကိးလၢ Kramatorsk အမၤတၢ်ကျိၤယဖးတဘၣ်ဘၣ်နီၤ, အဝဲဒၣ်ခးဃီၤဝဲဒၣ်ဖဲဖဲအံၤနီၤ သၢဖျၢၣ်လံ, ဘျီလၢဖျၢၣ်အံၤန့ၣ်လၢအအိၣ်ဝဲဒၣ်လၢအအိၣ်ဘူးဝဲဒၣ်ဒီး အယဲ မနုၤလဲၣ် Dnipro ဖျၢၣ်အံၤန့ၣ် အိၣ်ဘူးဝဲဒၣ်ဒီး Donetsk ဒီး Luhansk ဖျၢၣ်အံၤန့ၣ် အကါထဲးကျိဖးဒိၣ်ခးဃီၤတၢ်ဖဲဖဲအံၤနီၤ, အဃိန့ၣ်ခးကၠိဝဲနီၤ, ခးကၠိဃီၤတၢ်ကဲကဲ ခးကၠိဃီၤတၢ်လဲၤလီၤနီၤ, ဘျီဒုဖဲန့ၣ် တကးဒံးဘၣ်ဒီး ကဘီယူၤဟဲတၢၤလီၤစ့ၢ်ကီးဒီးမ့ၣ်ပိၢ်ဖဲခုၣ်ထီၣ်ကယၢ်ပာ်နီၤ, အဝဲ Mariupol ဖျၢၣ်အံၤနာ်က့န့ၣ် လၢ Black Sea အကဘီနီၤ, လၢခီပၤန့ၣ် လၢကလံၤထံးတခီပၤအံၤန့ၣ် မုၢ်ထီၣ်ကလံၤထံးတခီပၤန့ၣ် သူဝဲဒၣ်အကဘီဒုးသုး ခးဃီၤဝဲဒၣ် ကျိဖးဒိၣ်လဲၤဃီၤဝဲဒၣ်လၢ ဝ့ၢ်တဖျၢၣ်အံၤနီၤ, Mariupol ဖျၢၣ်အံၤ ဘျီဒု ကျိဖးဒိၣ်လၢကဘီထံသုးလၢ Black Sea လၢခီတဘ့ၣ်အံၤန့ၣ် ခးဃီၤဝဲဒၣ်လၢ Odesa ဖဲဖဲအံၤတဘ့ၣ်န့ၣ်လီၤ. အဃိန့ၣ် ခဲခဲန့ၣ် Russia န့ၣ်နီၤ နုာ်လီၤခးဝဲဒၣ်တၢ်န့ၣ်ဖဲတတီၤ ခံတီၤ သၢတီၤ လွံၢ်တီၤ ယဲၢ်တီၤ ဃုတီၤ တကးဒံးဘၣ်န့ၣ်နီၤ ဟဲတၢၤလီၤစ့ၢ်ကီးဝဲဒၣ်ဒီးမ့ၣ်ပိၢ်အိၣ်ခးကၠိဃီၤကျိဖးဒိၣ်နီၤ, တမ့ၢ်တၢ်အံၤ တမ့ၢ်တၢ်ကလီကလးဘၣ် တၢ်ဖးဒိၣ်လဲၣ်လဲၣ်နီၤအံၤ ခးညီဝဲခုၣ်ပာ်နီၤ တဝးလံဒ်သိးဖျဲပာ်ဝဲန့ၣ် တပှၢ်တၢၢ်လီၤမး တၢ်တခါန့ၣ် ကဲထီၣ်သးလံနီၤ. အဃိန့ၣ်န့ၣ် အဝဲဒၣ်လၢအပူၤကွံာ်ပတဲဝဲဒၣ် Biden တၢ်ကစီၣ်ဒီးအဝဲဒၣ် NATO တၢ်ကစီၣ်သန့သ့ၣ်တဖၣ်လၢတဲလီၤဝဲဒၣ်န့ၣ် ခီပညီ အတၢ်လၢထီၣ်ပှဲၤထီၣ်ဝဲလံနီၤ, တမ့ၢ်တၢ်ကစီၣ်အဘျၣ်ဘၣ် ပထံၣ်ဘၣ်လၢပမဲာ်လံနီၤ, အဝဲသ့ၣ်ဖျဲဝဲဒၣ်ဝ့ၢ်တဘျုးဖျၢၣ် Biden န့ၣ် တဲဝဲ ကခးဝဲဒၣ်ဖဲဆိချ့လီၤန့ၣ် ခးဝဲပှၢ်တၢၢ်နီၤ, ကခးဝဲဒၣ်ဝ့ၢ်လၢအဒိၣ်န့ၣ်တဘျုးဖျၢၣ်နီၤ, တမ့ၢ်ထဲ Kyiv ဘၣ် တပှၢ်တၢၢ်လီၤနီၤ, တမ့ၢ်ထဲ Kyiv ဘၣ် Kharkiv ဖဲနီၤ, ဝ့ၢ်ဖးဒိၣ်ဃုဖျၢၣ်လၢအရ့ဒိၣ်န့ၣ် အဝဲဒၣ်ခးဃီၤဝဲဒၣ်လံနီၤ, မ့ၢ်တၢ်တလိၣ်န့ၣ် အကဲဝဲဒၣ် Odesa န့ၣ် အိၣ်ဝဲဒၣ်ဒီး အဝဲဒၣ် Ukraine အထံကဘီသန့အိၣ်ဝဲဒၣ်ဖဲအံၤနီၤ, မၤဟးဂီၤဝဲဒၣ်လံ, ဘျီဒီးဖဲလၢ Kharkiv ကဘီယူၤ အဝဲဒၣ်ပျီတဘျုးဘ့ၣ်န့ၣ် ခးဟးဂီၤဝဲဒၣ်လံနီၤ, လၢဝ့ၢ်ခိၣ်န့ၣ်က့ခးဝဲဒၣ်လံအဃိန့ၣ် ခးတၢ်သ့ၣ်တဖၣ်အံၤန့ၣ် ဘျုးခးလံနီၤ, တိၢ်တၢၢ်လီၤဒီးမ့ၣ်ပိၢ်နီၤ, ခးဝဲဒၣ်ဒီးအိၣ်ဒံးဒီးဝ့ၢ်ဖိတဘျုးဖျၢၣ်ဒံးနီၤ, တၢ်စံးဝဲဒၣ် တၢ်ကစီၣ်တဲဝဲဒၣ်ဝ့ၢ်ဖိတဘျုးဖျၢၣ်ဒံးလၢဟးတၢၤလီၤဒီးမ့ၣ်ပိၢ်, တၢ်အဝဲယူၤကဘီယူၤဒီးတ့လီၤ တၢၤလီၤတၢၤလီၤတၢၤလီၤမ့ၢ်နီၤ, ဖဲဖဲန့ၣ်နီၤ တၢ်စံးဝဲဒၣ်လၢခီပညီ တၢ်ကစီၣ်ပာ်ဖျါဝဲဒၣ်လၢ တၢ်ကဲထီၣ်သးဒ်အံၤ ပူၤပှၤပူၤပှၤဖၢမုၢ်န့ၣ်နီၤ, ပှၤအဝဲဒၣ် Ukraine အကီၢ်ခိၣ်န့ၣ် ဂဲၤထၢၣ်တဲလီၤတၢ်လၢ အဝဲဒၣ် social media ပူၤလၢ အဲၣ်ဒိးဟ့ၣ်ဂံၢ်ဘါဒၣ်အထံဖိကီၢ်ဖိလၢ အခီပညီပာ်သးဆူၣ်ဆူၣ်မး ပကနၢၤတၢ်လီၢ် ခီပညီအဲၣ်ဒိးကတိၤဟ့ၣ်ဂံၢ်ဘါထံဖိကီၢ်ဖိလီၤမ့ၢ်နီၤ, ဘၣ်ဆၣ်သနာ်က့ထံဖိကီၢ်ဖိဝဲဒၣ်တၢ်ဘၣ်ဘူၣ်ဘူၣ်ဘါယဲဒုး ဟ့ၣ်ဂံၢ်ဘါန့ၣ်လီၤကးလၢတမ့ၢ်တၢ်လီၤသးမံဘၣ် တမ့ၢ်တၢ်လီၤပှဲၤဘၣ်နီၤ, တနီၤနီၤန့ၣ်စံၣ်နီၤ, တနီၤနီၤန့ၣ် တၢ်အိၣ်လၢမုၢ်ထီၣ်န့ၣ် ကစံၣ်လီၤက့ၤလၢမုၢ်နုာ်ခီပၤန့ၣ် ကါန့ၣ် traffic ကတၢၢ်တၢၢ်နီၤ, အဝဲတနီၤနီၤန့ၣ် ဂုာ်ကျဲးစၢး ဃ့ၢ်ပူၤအသးသမူလဲၤအိၣ်ဝဲဒၣ်လၢလ့မ့ၣ်အူတိၤခါလၢ်လၢဟီၣ်ခိၣ်ဖးလၢ်နီၤ, တနီၤနီၤန့ၣ် အဝဲဒၣ်နီၣ်ထီၣ်ကါသ့ၣ်သးသ့ၣ် ဝံထီၣ်တၢ်အီၣ်တၢ်အီစံၣ်လီၤလၢဒိးလဲၤဃီၤလၢမုၢ်နုာ်နီၤ, အဘူးထီၣ်လၢ Poland လၢန့ၣ်ခီပၤန့ၣ်နီၤ, အဃိန့ၣ် ကလဲၤစံၣ်အိၣ်က့ၤဒၣ်လၢမုၢ်နုာ်ပၤလီၤ, အဃိလၢပှၤတညီလၢၤဘၣ်နီၤ, လၢအဘူးဒီးမုၢ်ထီၣ်န့ၣ် ဘူးဒီး Russia န့ၣ်တညီလၢၤဘၣ်နီၤ, အဃိန့ၣ် အဝဲသ့ၣ်စံၣ်ပူၤအသးနီၤ, ကါန့ၣ်စးထီၣ်လၢဂီၤခီတုၤလၢဟါလီၤခီန့ၣ် traffic ကတၢၢ်တၢၢ်လီၤနီၤ, အဃိန့ၣ် အဝဲသ့ၣ် အဲၣ်ဒိးလဲၤစံၣ်အိၣ်သမူဝဲဒၣ်လၢထံဆၢကီၢ်ဆၢ ဘူးဒီးလၢ Europe လၢ Poland လၢန့ၣ်ခီပၤန့ၣ်လီၤ. အဃိန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီပုၢ်ဝဲၢ်, အဃိန့ၣ် လၢထီၣ်ပှဲၤထီၣ်ဒုးတမ့ၢ်ဘၣ်မး စးထီၣ်ဝဲလံမးနီၤ, အဝဲ Putin န့ၣ် တမ့ၢ်ဝဲဒၣ်ပှၤ ကလီကလးစ့ၢ်ကီးဘၣ်နီၤ, မၤဝဲတဘျီညါအံၤ မၤဝဲသပှၢ်ကတၢၢ်ဒီး တဲစ့ၢ်ကီးဝဲဒၣ် Putin န့ၣ် တဲစ့ၢ်ကီးဝဲဒၣ်လၢ အဝဲဒၣ် တၢ်ဒုးဝဲဒၣ် Ukraine န့ၣ်မ့ၢ်နီၤ အနီၢ်ကီၢ်န့ၣ် တၢ်ကျဲတအိၣ်လၢၤဘၣ်မ့ၢ် no choice မ့ၢ် တဲဝဲဒၣ် သးမၤတသ့လၢၤဘၣ်မ့ၢ် အကတၢၢ်န့ၣ် ဒ်သိးလၢသးကဒီသဒၢဝဲဒၣ် တၢ်ဒ်သိးပတဲတ့ၢ်အပူၤကွံာ်မ့ၢ်နီၤ Ukraine န့ၣ် တဘျီအခါန့ၣ်မ့ၢ်ဝဲဒၣ် ပှၤဟဲလီၤစၢၤဝဲဒၣ်လၢ Soviet ဘျီဒ်န့ၣ် အကဲဝဲဒၣ် communist လီၤမ့ၢ်နီၤ လၢအခွဲးဖးသးဖဲလီၤလၢတၢ်ဒုးခံဘျီဘျီဝံၤလီၢ်ခံန့ၣ် ဖဲန့ၣ်ဝံၤလီၢ်ခံဒီး ခီပညီ ကဲလဲၣ်ကဲလဲၣ်န့ၣ် အတမ့ၢ်ဝဲကစၢၢ်ကီးဝဲဒၣ် democracy လၢ တၢ်ဘၣ်ပာ်ပနီၣ်လၢအပှဲၤဒိၣ်ဒိၣ်မုၢ်မုၢ်ဘၣ်မ့ၢ် အတၢ်လီၤစၢၤဟီန့ၣ် ဟဲဒ်လၢ အအိၣ်ဒ်အတၢ်လီၤစၢၤမ့ၢ်ဝဲဒၣ် Soviet communist သ့ၣ်တဖၣ်န့ၣ် အဃိသတးန့ၣ်ဒီး အဝဲဒၣ် Russia န့ၣ် တအဲၣ်ဒိးဟ့ၣ်ကွံာ်ဝဲဒၣ်ဆူပှၤဂၤစ့ၢ်ကီးဘၣ်အဃိန့ၣ် တဲဝဲဒၣ်လၢ Putin တဲဝဲဒၣ်ကျဲတဂၤတအိၣ်လၢသးကမၤဘၣ်မ့ၢ် မ့ၢ်ဒၣ်ကျဲကတၢၢ်တၢ်တဘိအံၤလီၤ. ဘျီဒီး အဝဲတဲစ့ၢ်ကီးဝဲဒၣ်လၢ အဝဲတဲစ့ၢ်ကီးဝဲဒၣ်လၢခီပညီ Ukraine န့ၣ် ပာ်လီၤတၢ်သူတၢ်စုတၢ်ကဝဲၤမ့ၢ် တဘၣ်ဒုးထီဒါအသးတဂ့ၤမ့ၢ် သုတမ့ၢ်တအဲၣ်ဒိးလၢသုထံဖိကီၢ်ဖိ တၢ်သူတၢ်ကၠီၤကဲထီၣ်လၢသုထံသုကီၢ်ဘၣ်န့ၣ် ခီပညီ မၢဝဲဒၣ်ဆၢတဲာ်လီၤသးလၢပာ်လီၤတၢ်စုကဝဲၤနီၤ ခီပညီ အိၣ်ကအိၣ်က့ၤဒီး Russia ကန့ၣ်မ့ၢ်နီၤ ကမၤက့ၤတၢ်ပူၤဃီဒီး Russia ဘိစၢ်ကဲန့ၣ် မ့ၢ်တဘျီညါအံၤန့ၣ် ခီပညီသးတဲတၢ်သး request တၢ်သုမ့ၢ်တကနၣ်ဘၣ်န့ၣ်မ့ၢ်နီၤ တၢ်သူတၢ်ကၠီၤမ့ၢ်အိၣ်ထီၣ်လၢ Ukraine အကီၢ်ပူၤ တၢ်ဒုးတၢ်ယၤမ့ၢ်အိၣ်လၢ Ukraine ပူၤန့ၣ် တဘၣ်တဲလၢသးတၢ်ကမၣ်ဘၣ်မ့ၢ်နီၤ ကမ့ၢ်ဝဲဒၣ် Ukraine တၢ်ကမၣ်လီၤ ခီပညီ အဝဲသ့ၣ်ဃုထၢကစၢ်ကျဲလီၤမ့ၢ်နီၤ မ့မ့ၢ်လၢ မၤသးဒ်သိး Russia ဒ်အမ့ၢ်ထံဒိၣ်ကီၢ်ဒိၣ် အဝဲဒၣ် communist ကီၢ်ဖးဒိၣ်အသိးဒီး အဲၣ်ဒိး control ဝဲဒၣ်တဘျီခါ Ukraine မ့ၢ်ဝဲဒၣ် ဒီပုၢ်ဒီဝဲၢ်လီၤမ့ၢ် မ့ၢ်တဲန့ၣ် အဃိသတးန့ၣ် အဝဲဒၣ် အဲၣ်ဒိး control ကျဲတအိၣ်လၢသးနီတဘိလၢသးကဘၣ်မၤလၢၤဘၣ်မ့ၢ် ကျဲကတၢၢ်တၢ်တဘိအံၤလီၤနီၤ ခီန့ၣ် အဂၤတမံၤတဲစ့ၢ်ကီးဝဲဒၣ်လၢထံကီၢ်လၢအတဘၣ်ဃူဘၣ်ဃး ထံကီၢ်လၢအတဘၣ်ဃူဘၣ်ဃးဒီး Ukraine နီၤ ဟဲမၤဘူးနီတစဲးတဂ့ၤမ့ၢ်နီၤ တဘၣ်ဟဲနုာ်လီၤခးတၢ်နီတစဲးတဂ့ၤဘၣ်မ့ၢ်နီၤ ခီပညီ တဘၣ်ဟဲနုာ်လီၤခးစၢၤဝဲဒၣ် Ukraine တၢ်နီတစဲးဘၣ်မ့ၢ်နီၤ မ့ၢ်ဟဲနုာ်လီၤန့ၣ် သးကမၤလီၤမ့ၢ်နီၤ တပှၢ်တၢၢ်လီၤမ့ၢ်နီၤ ဆိကမိၣ်ဒီးကမၤဝဲပှၢ်တၢၢ်လီၤ ဆိကမိၣ်ဒီးကမၤဝဲတပှၢ်တၢၢ်လီၤမ့ၢ်နီၤ အဝဲဒၣ် Putin ဒုးတၢ်နကွၢ်တၢ်တခါအံၤ စးထီၣ်ပှၤ sanction ဝံၤလီၢ်ခံဒီး အဝဲတသီဒီး အဝဲမၤပျးဝဲညီကလီၤနီၤ အဃိန့ၣ် ပကအိၣ်ခိးကနၣ်လၢ တၢ်ကစီၣ်က update သး ဘၣ်ဆၣ်သနာ်က့ ဖဲမဟါကအုဟီဒ်န့ၣ် တဲဝဲဒၣ်လၢ တၢ်ကိးဝဲဒၣ် phone နီၤ တၢ်တဲကျၢၤဝဲဒၣ် Joe Biden မ့ၢ်ဂ့ၤ အဝဲဒၣ်ယလဲၤ UN ကီၢ်ခိၣ်မ့ၢ်ဂ့ၤနီၤ UN ပပလီၢ်ဆ့ၣ်နီၤ ခိၣ်တဂၤ ဒ်သိးခိၣ်ဝါဝါဂၤန့ၣ်နီၤ တဲဝဲဒၣ်လၢခီပညီ အဲၣ်ဒိးမၢဝဲဒၣ်လၢ Russia န့ၣ် ပတုာ်ကွံာ်တၢ်တခါအံၤမ့ၢ်နီၤ ခီပညီဟီၣ်ခိၣ်ချၢန့ၣ် ဘၣ်ကိၢ်ဘၣ်ဂီၤဒီးအါမးလံမ့ၢ်ဧါ ထဲလီၤဒီးအဝဲ COVID ဖဲန့ၣ်န့ၣ်ဒီး တၢ်ဂုၤတၢ်ဂၤန့ၣ် အကလုာ်လုာ်အမျိုးမျိုးလံမ့ၢ်နီၤ အဃိန့ၣ် မ်သုတဒုးအိၣ်ထီၣ်ကီးတၢ်ဒုးတၢ်ယၤတဂ့ၤ တဲဝဲ အတဲဝဲဒၣ်ပိၢ်စၢ်ညါန့ၣ်မ့ၢ်နီၤ ဃ့ကညးဝဲနီၤ ခဲအံၤန့ၣ် အကဲဝဲဒၣ် ကီၢ် Europe န့ၣ် စးထီၣ် sanction ဝဲဒၣ်မ့ၢ်နီၤ စးထီၣ် ban ဝဲဒၣ် Russia နီၤ ကယဲၢ်မ့ၢ် Russia အတၢ်ဖိတၢ်လံၤ အတၢ်စုလီၢ်ခီၣ်ခိၣ် အကိမုၣ်အကိမနံၤ အတၢ်ဖံးတၢ်မၤအိၣ်ဝဲဒၣ်လၢ Europe ပူၤန့ၣ် အဝဲသ့ၣ်သ့ဝဲဒၣ်လၢကၠီလံမ့ၢ်နီၤ သ့ဝဲဒၣ်ကၠီလီၤနီၤ အဃိန့ၣ်န့ၣ် ဆဲးလဲၤဝဲတန့ၢ်လၢၤဘၣ် Russia မ့ၢ်လဲၤမၤဝဲဒၣ် business မ့ၢ်ဂ့ၤ လဲၤမၤတၢ်မနုၤတၢ်မနုၤဂ့ၤနီၤ ကိမုၣ်နံၤ ကိမနံၤ အဘြဲအဘြၣ်အိၣ်ဝဲဒၣ်လၢ ကယဲၢ်မ့ၢ် Europe အပူၤန့ၣ် Europe သ့ဝဲဒၣ်ကၠီလံနီၤ ဆဲးဝဲတန့ၢ်လၢၤဘၣ်အဃိန့ၣ် မ့ၢ်တၢ်ဖးဒိၣ်တခါစ့ၢ်ကီး မ့မ့ၢ်လၢ အဝဲဒၣ် ပကနၣ်တၢ်ကစီၣ်လၢတဘျီဃီ Biden တဲလီၤဝဲဒၣ်တၢ်ဖဲန့ၣ်န့ၣ် တန့ၢ်အိၣ်ဖှိၣ်တဘၣ်န့ၣ် တဲဝဲဒၣ်လၢ ခီပညီ Russia အတၢ်မၤတခါအံၤန့ၣ် တကြၢးတဘၣ်နီတစဲးဘၣ် တမ့ၢ်တၢ်လၢအဘၣ်ဘၣ် မ့ၢ်တၢ်လၢအမၤဘၣ်ဟးဘၣ်ဒိဝဲဒၣ် ဒီးမၤဟးဂီၤဝဲဒၣ် ဟီၣ်ခိၣ်အတၢ်သိၣ်တၢ်သီ တဘျုးခါ တဘျုးမံၤအဃိသတးန့ၣ်နီၤ ကယဲၢ်မ့ၢ်တၢ်ဟးဂူာ်ဟးဂီၤလၢဝ့ၢ်မ့ၢ်ဂ့ၤ တၢ်လီၢ်မ့ၢ်ဂ့ၤ တခါဂ့ၤခါဂ့ၤ တၢ်ဟးဂီၤလၢ Russia ခးဟးဂီၤဝဲသ့ၣ်တဖၣ်လၢ တၢ်ခဲလၢာ်န့ၣ် Russia ကဘၣ်ဟံးက့ၤဝဲမူအဒါလၢပှဲၤန့ၣ်လီၤ. တဲဟီဒုးတဲဝဲဒၣ်ဒ်န့ၣ်လီၤ မ့ၢ်အကမၤဝဲပိၢ်စၢ်လဲၣ်ဒီး ပတသ့ၣ်ညါဒံးဘၣ်နီၤ ပအိၣ်ခိးကနၣ်လၢတၢ်ကစီၣ် update သးနီၤ အဃိန့ၣ် ဒီပုၢ်ဝဲၢ် အဝဲကိၢ်ထီၣ်ဂီၤထီၣ်ဒိၣ်မး ပက follow သးလၢတၢ်ကစီၣ်န့ၣ်လီၤနီၤ ဘၣ်သ့ၣ်သ့ၣ်န့ၣ် မ့ၢ်အကမၤဝဲကလဲၣ် ပတနၢ်ပၢၢ်ဒံးဘၣ်ခဲန့ၣ် အဝဲဒၣ် NATO အမဲရကၤနီၤ ကီၢ်သ့ၣ်တဖၣ်လၢအအိၣ်ဝဲဒၣ်လၢ Ukraine လီၢ်ခံန့ၣ် တဘျီအခါန့ၣ် တဲဝဲဒၣ်လၢသးကအိၣ်ဒီး Ukraine ခဲခဲန့ၣ် Biden န့ၣ်တဲလီၤမး ပကအိၣ်ဒီး Ukraine လီၤနီၤ ကအိၣ်ကအိၣ်ဝဲအပိၢ်စၢ်ဒ်လဲၣ်သ့ၣ်ညါဘၣ် ခဲအံၤပှၤခးဒီး ဟူးထီၣ်ဝဲတဘူၣ်နီတဂၤဘၣ် ဟူးထီၣ်တသ့ဘၣ် ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤအိၣ်စ့ၢ်ကီးမ့ၢ်ဧါ နနုာ်လီၤခးစၢၤဝဲညါတၢ်ဘိဘိဘိန့ၣ်တမ့ၢ်ဘၣ်နီၤ တညီယဘၣ် ဘၣ်ဃးလၢဟီၣ်ခိၣ်ဒီဖျၢၣ်န့ၣ် တကမၤတၢ်မံၤမံၤဘၣ် ဆိကမိၣ်ယၤအဃိန့ၣ် အဝဲသ့ၣ်ကိးတၢ်အိၣ်ဖှိၣ် ဘျီ ဆိကမိၣ်သုခဲအဝဲဒၣ်ခဲကအုတကဲး ခဲမဟါန့ၣ် တၢ်ကစီၣ်လၢလီၢ်ခံတဘိန့ၣ် ခဲ update သးဒီး ပကရှဲန့ၢ်လိာ်သးလၢ အဝဲဒၣ် Biden ဟံးထီၣ်မူဒါဒ်လဲၣ် ဒီး Biden မၤဝဲဒၣ်ဒ်လဲၣ်န့ၣ်လီၤ. အဃိန့ၣ်န့ၣ် အဝဲဒၣ် Ukraine ကီၢ်ခိၣ်ဒီးဃ့ထီၣ်ဝဲဒၣ်လၢကဆီၣ်သနံးနီၤ ကဆီၣ်သနံးဝဲဒၣ် အဝဲ Russia န့ၣ်လၢအဒိၣ်အမုၢ်လီၤနီၤ. အဃိန့ၣ် အတၢ်ဆီၣ်သနံးအ sanction ဒ်ကွဲးလီၤဝဲဒၣ်အိၣ်တဘျုးခါအမဲရကၤန့ၣ်နီၤ နကမၤဝဲဒၣ်တနီၤလီၤနီၤ. အဃိန့ၣ်န့ၣ် Ukraine ကီၢ်ခိၣ်န့ၣ် ဃ့ထီၣ်ဝဲဒၣ်လၢ မၢကဆီၣ်သနံးက sanction ဝဲဒၣ်လၢ ဘၣ်ဃးလၢအဝဲဒၣ် Ukraine အတၢ်ဖံးတၢ်မၤလၢ sorry Russia တၢ်ဖံးတၢ်မၤလၢအဒိၣ်အမုၢ်သ့ၣ်တဖၣ်န့ၣ် ဘၣ်ဃးလၢ SWIFT မ့ၢ်ဂ့ၤနီၤ ကျိၣ်စ့မ့ၢ်ဂ့ၤ တၢ်မနုၤသ့ၣ်န့ၣ် မၢကမၤပတုာ်ဝဲဒၣ်ခဲလၢာ်ခဲဆ့ ဘၣ်ဃးလၢ technology နီၤ technology တၢ်ဖံးတၢ်မၤ တၢ်ကလုာ်လုာ်အမျိုးမျိုးမ့ၢ်နီၤ. အဃိသတးန့ၣ် အဝဲဒၣ်အဲၣ်ဒိးဝဲဒၣ်လၢ USA န့ၣ် ကမၤတၢ်လီၤတံၢ်လီၤဆဲး ဆံးဆံးဆးတမံၤမံၤမ့ၢ်နီၤ. ခဲကဲအီၤဒီးတၢ်ပှၤလဲၤခးအီၤလံမ့ၢ်ဧါ Ukraine န့ၣ်. အဃိန့ၣ် မ့မ့ၢ် Putin န့ၣ် လံတက့ၢ်လီၤနီၤ, အဝဲဒၣ်တထံၣ်လီၤလီၤလီၤနီၤ. ဟဲထီၣ်ဘူးဒီး ဟဲထီၣ်ဘူးဒီး သးယါလၢာ်ကၠီလီၤမး. အဃိန့ၣ်န့ၣ် အဝဲဒၣ်ပှၤမ့ၢ်လဲၤထီၣ်ဘူးဒီး မ့ၢ်ယါတကဲတၢ်ဒုးသၢဘျီဘျီလီၤ. အဃိန့ၣ် ပှၤသ့ၣ်တဖၣ်န့ၣ် ကဆိကမိၣ်တၢ်စ့ၢ်ကီးနီၤ. တမ့ၢ်ကီးလၢအပျံၤတၢ်တမ့ၢ်ဘၣ်နီၤ, အကဲဝဲဒၣ်ကဘၣ်ဆိကမိၣ်တၢ်မၤတၢ်မံၤမံၤ တၢ်မ့ၢ်တမ့ၢ်တၢ်ဖိသၣ်ဘၣ်တၢ်တခါန့ၣ် ခဲကဲဒီး ပမ့ၢ်ကွၢ်လၢ Ukraine တၢ်အိၣ်သးဒီး ပသးကညီၤစ့ၢ်ကီးလီၤနီၤ ဒီပုၢ်ဝဲၢ်နီၤ. အဃိန့ၣ် တၢ်သဘံၣ်သဘုၣ်အိၣ်ထီၣ်ဝဲဒၣ် နထံၣ်ဘၣ်ဝဲဒၣ် ကါသ့ၣ်တဖၣ်အံၤန့ၣ် လဲၤနီၤ တနီၤနီၤန့ၣ် ဂုာ်ကျဲးစၢးလဲၤတူၢ်ထီၣ်က့ၤအစ့လၢ ATM နီၤ. မ့မ့ၢ် bank တဒုးတအိးထီၣ်လၢၤဘၣ် ဘၣ်လဲၤတူၢ်ထီၣ်က့ၤစ့လၢ ATM အဝဲဒၣ်ဒ်သိးလၢကထုးထီၣ်က့ၤအကျိၣ်အစ့ ကလဲၤစံၣ်အိၣ်ပှၤစၢၤလၢပှၤထံပှၤကီၢ်တစိၢ်တလီၢ်မး ပိစၢ်ယဲၢ်န့ၣ်နီၤ. အဃိန့ၣ် ATM န့ၣ် line လီၤသးနီၤ လၢ traffic န့ၣ်က့ line လီၤသး ကါသ့ၣ်တဖၣ်န့ၣ် ဂုာ်ကျဲးစၢးလဲၤဘိလီၤသိကတီၤထီၣ်တၢ်အီၣ်တၢ်အီမနုၤမတၤနီၤ. သုကွၢ်ဝဲဒၣ်အံၤ တနီၤနီၤအံၤ တနီၤနီၤလၢအိၣ်ဝဲဒၣ်လၢလ့ၣ်မ့ၣ်အူ လ့ၣ်မ့ၣ်အူတိၤလၢအိၣ်ဝဲဒၣ်လၢဟီၣ်ခိၣ်ဖးလာ်လၢအိၣ်ကဒၢသးဒ်သိးတၢ်ဘၣ်ဒိဘၣ်ထံးသုတအိၣ်တဂ့ၤန့ၣ် အအိၣ်ညါတဂၤတဂၤတဂၤနကွၢ်အံၤ ဒီးသးကညီၤဒိၣ်မးနီၤ မၤတဘၣ်ဘၣ် တၢ်တခါအံၤ. အဃိန့ၣ်န့ၣ် Putin တဲဝဲဒၣ်လီၤလၢခီပညီ Russia မ့ၢ်နီၤ တဲဝဲဒၣ်လီၤလၢ Ukraine န့ၣ် မ့ၢ်တခးဆၢတၢ်ဘၣ်ဒီး မ့ၢ်ပာ်လီၤတၢ်စုကဝဲၤဒီး မ့ၢ်တူၢ်လိာ်က့ၤဝဲဒၣ် Russia န့ၣ် ခီပညီန့ၣ် တၢ်ဒုးတၢ်ယၤတၢ်သူတၢ်စီၤတအိၣ်ထီၣ်လၢထံလီၢ်ကီၢ်ပူၤဘၣ်နီၤ. အဃိန့ၣ် မ့ၢ်တမၤဝဲဒ်န့ၣ်ဘၣ်ဒီး မ့ၢ်အိၣ်ထီၣ်ဘၣ်ဖုးသပှၢ်ကတၢၢ်လၢတၢ်သူတၢ်စီၤဒီးတၢ်ဒုးတၢ်ယၤလၢ Ukraine အပူၤဒုး ကမ့ၢ်ဝဲဒၣ် Ukraine တၢ်ကမၣ်လီၤ တမ့ၢ်သးတၢ်ကမၣ်ဘၣ်နီၤ. အဝဲဒီသဒၢလီၤအသးတဲဝဲဒၣ်န့ၣ် Putin န့ၣ် တဲဝဲဒၣ်လၢခီပညီသးမၤဒ်န့ၣ် သးကကဟုကယာ်က့ၤဒီးသးမၤန့ၢ်က့ၤသး တဘျီအခါသးဘီသးမုၢ်မ့ၢ်နီၤ ခီပညီ ဒ်အိၣ်ဘၣ်မနုၤအဃိလဲၣ် အဝဲဒၣ်အိၣ်ဒီးတၢ်တိာ်တၢ်မုၢ်လၢ်လၢကက့ၤဒုးအိၣ်ထီၣ်ကဒါက့ၤဝဲဒၣ် Soviet နီၤ communist သ့ၣ်တဖၣ်န့ၣ်လီၤ. Russia န့ၣ် လၢညါန့ၣ် တၢ်တကိးအမံၤလၢ Russia ဘၣ်နီၤ လၢညါတၢ်ကိးလၢ Soviet လီၤ. အဃိန့ၣ် ဖဲလၢ Soviet လီၤပှီၢ်ဝံၤလီၢ်ခံ အနံၣ် 30 န့ၣ် အပူၤကွံာ်နံၣ် 30 န့ၣ် ဘျီတၢ်ကိးက့ၤလၢ Russia နီၤ Russia နာ်က့န့ၣ် ကိးက့ၤလၢ communist အဃိသတးန့ၣ် အဝဲဒၣ်အိၣ်ဒီးတၢ်တိာ်တၢ်ကျဲၤလၢကက့ၤဒုးအိၣ်ထီၣ်ကဒါက့ၤဝဲဒၣ်အဘီအမုၢ် Soviet န့ၣ်လီၤ. အဃိန့ၣ် မၤဝဲဒၣ်လီၤနီၤ တဲသးကျဲတအိၣ်ဘၣ်လၢအကျိၤအကျဲ အတၢ်သိၣ်တၢ်သီအဘီအမုၢ်သ့ၣ်တဖၣ်န့ၣ်နီၤ အတၢ်စိတၢ်ကမီၤသ့ၣ်တဖၣ်အဖီခိၣ်န့ၣ် အဝဲထံၣ်ဝဲဒၣ်လၢတၢ်ဘၣ် မ့ၢ်လၢ democracy ထံကီၢ်ပာ်ထံၣ်တဘၣ်ဘၣ်နီၤ. အဃိန့ၣ် ဒီပုၢ်ဝဲၢ် ပကွၢ် အဝဲသးပှၢ်တၢ်န့ၣ် ကွၢ်လၢအမဲာ်သၣ်အံၤနီၤ အမဲာ်သၣ် အဝဲမ့ၢ်တပှၢ်ထီၣ်ဘၣ်ဒီး တဲဒၣ်မဲာ်ကမှံကမၤတၢ်ဂ့ၤ နာ်က့အခုၣ်ခုၣ်ခုၣ်လီၤပျံၤမး Putin န့ၣ် အအံၤတၢ်လီၢ်သ့ၣ်တဖၣ်လၢအဝဲဒၣ် တိာ်ကျဲၤဝဲဒၣ်နီၤ ကထီၣ်ဝဲဒၣ်န့ၣ် အိၣ်ဝဲဒၣ်ခဲလၢာ်လီၤ. အဃိန့ၣ် အဝဲဟ့ၣ် အတဲလီၤကဒီးနီၤ ခီမၤပျးဝဲတထံၣ်န့ၣ် တဲလီၤဝံၤလံနီၤ Ukraine န့ၣ် မ့ၢ်ပာ်လီၤတၢ်စုတၢ်ကဝဲၤနီၤ မ့ၢ်ဂုာ်ခံနီၤ မ့ၢ်သုတ join ဝဲဒၣ် NATO တဂ့ၤနီၤ ကဘၣ်ကအိၣ်က့ၤဒၣ်ဒီး Russia နီၤ မ့ၢ်တအိၣ်ဘၣ်ဒီး ကယါလီၤ. အဃိန့ၣ် ပှၤလၢလဲၤမၤဘူးဒီး ကဘၣ်စ့ၢ်ကီးန့ၣ်လီၤနီၤ. အဃိဒီပုၢ်ဝဲၢ်လီၤပျံၤဒိၣ်မးလီၤ ပကွၢ် တမ့ၢ်တၢ်ဘီၣ်ဘၣ်. အအံၤန့ၣ် UN နီၤ ပှၤပၢၤလီၢ်ဆ့ၣ်နီၤဒိၣ်ကတၢၢ်တဂၤ တဲလီၤဝဲဒၣ် ဃ့ကညးဝဲဒၣ်လၢ Putin န့ၣ် သုတမၤဝဲဒၣ် Putin န့ၣ် သုတမၤဝဲဒၣ်တၢ်သဘံၣ်သဘုၣ် မၤတၢ်ဒုးတၢ်ယၤလၢၤတဂ့ၤမးနီၤ. အဝဲန့ၣ်သးပှၢ်ထီၣ်လံ ခိၣ်သၣ်ဃံဆါလံနီၤ ကနၣ်လံကနၣ်က့ၤဒၣ်န့ၣ် အအံၤ ထံကီၢ်တဘျုးဘ့ၣ် အိၣ်ဟူးဂဲၤ တဲသကိးတၢ်ဘၣ်ဃးတၢ်ဂ့ၢ်တခါ အအံၤန့ၣ် French အကီၢ်ခိၣ် အ statement by President Biden of Russia နီၤ, ကွဲးလီၤဝဲဒၣ် statement ဆၢ February 23 သီနီၤ, အ statement ကျါအံၤဂၤ မ့ၢ်အမၤတၢ်လၢမၤတၢ်ဂၤ, Putin တစ့ၢ်ဝဲဒၣ် statement ကျါ တလီၤဆီဒီးအဝဲမ့ၢ် online, တလီၤဆီနကွဲးန့ၢ် ပှၤကွဲးန့ၢ်ဝဲဒၣ်မ့ၢ် online statement social ဘၣ်နီၤ, တစါဃီလီၤတၢ်ဒုး, အဃိသတးန့ၣ် ဒီပုၢ်ဝဲၢ်တၢ်ကစီၣ်န့ၣ် ဟဲ update သးယဲန့ၣ် အဃိန့ၣ် အက update သးဒံးခဲမဟါန့ၣ် ခဲမုၢ်ဆ့ၣ်ဂ့ၤနီၤ, stick with me နီၤ, တၢ်ပ့ၤနီၣ်အံၤတၢ်ဆၢကတီၢ်လၢယမၤဝဲဒၣ်တၢ်ကစီၣ်တဂ့ၤနီၤ, keep follow တူၢ်လိာ် bell န့ၣ် အဝဲဒၣ်တဘျီလၢ်လၢ် ယမ့ၢ်ပာ်လီၤဝဲဒၣ်တၢ်ကစီၣ်န့ၣ် သုကထံၣ်ဘၣ်နီၤ, ယမၤန့ၢ်သုဒီးတၢ်ဂီၤမူတစဲးစဲး အဲၣ်ဒိး share ပၠးဒ်သိးပှၤကနၢ်ပၢၢ်, အဃိန့ၣ်န့ၣ် စးထီၣ်လံ ကမၤသးကလဲၣ် ပအိၣ်ခိးကနၣ်ဒံး ဒီပုၢ်ဝဲၢ်နီၤ.